Hello ကိးဂၤဒဲးနီၤ, တနံၤညါအံၤန့ၣ် လါ July 17 သီ 2020 နီၤ, ဒီးမ့ၢ်ဝဲဒၣ် Friday လံနီၤ, ဒီးယတ live ဝဲဒၣ်တၢ်ကစီၣ်န့ၣ် အိၣ်ဝဲဒၣ်တသီခံသီလံ ခီဖျိလၢယတချုးဘၣ်အဃိနီၤ, ဒီးအဝဲန့ၣ် တဟါညါအံၤဟီဒ်န့ၣ်နီၤ တၢ်ကစီၣ်အိၣ်ဝဲဒၣ်တခါခံခါ ဒီးတၢ်ကစီၣ်အဆိကတၢၢ်တခါလၢအဝဲန့ၣ် သုကနၢ်ဟူဘၣ်န့ၣ်နီၤ ဘၣ်ဃးဝဲဒၣ်လၢပှၤ protest ဝဲဒၣ် BLM protest ဝဲဒၣ်လၢ Oregon နီၤ, Portland, Oregon အဂ့ၢ်နီၤ, ဒီး BLM န့ၣ် ဒ်သုသ့ၣ်ညါအသိးလီၤ ကဲဝဲဒၣ် Black Lives Matter နီၤ, ပှၤ protest တၢ်လၢအဝဲန့ၣ် ပှၤသူၣ်ဖံးဖိအဝဲန့ၣ် အသးသမူန့ၣ် အရ့အိၣ်တဖၣ်အဂီၢ်မ့ၢ်နီၤ, BLM ဒီး protest ဝဲန့ၣ်နီၤ စးထီၣ်ဝဲဒၣ်လၢ တနွံညါအံၤနီၤ လၢ Monday နီၤ အဝဲသ့ၣ်စးထီၣ် protest ဝဲဒၣ်နီၤ လၢအဝဲန့ၣ် Portland နီၤ လၢ Oregon ဖဲန့ၣ် ဒီး Portland န့ၣ် ကဲဝဲဒၣ် Oregon အဝ့ၢ်ခိၣ်မ့ၢ်နီၤ, ဒီး တၢ်စံးဝဲဒၣ်နီၤ အဝဲန့ၣ် resident နီၤ အဝဲန့ၣ် ပှၤဝ့ၢ်ဖိနီၤ 250 ဂၤဃၣ်ဃၣ်နီၤ အဝဲသ့ၣ်တဖၣ်စံၣ်လီၤဝဲဒၣ်လၢကျဲမုၢ်ခိၣ်လၢ march နီၤ အဝဲသ့ၣ် လဲၤလီၤဝဲဒၣ်လၢ Pioneer Courthouse Square မ့ၢ်နီၤ လၢ Pioneer အဝဲန့ၣ် ကွီၢ်ဘျီ အဝဲန့ၣ် ပတဲတၢ်လၢအလီၢ်ကဝီၤဖဲန့ၣ်နီၤ ဒီးအဝဲသ့ၣ်လဲၤတုၤဝဲဒၣ်လၢ Multnomah County Justice Center မ့ၢ်နီၤ လၢအဝဲန့ၣ် county အဝဲန့ၣ် ကွီၢ်ဘျီအမဲာ်ညါမ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ protest ဝဲန့ၣ်နီၤ အဝဲသ့ၣ်ဒုးအိၣ်ထီၣ်စ့ၢ်ကီးဝဲဒၣ်တၢ်လီၢ်ဒ်သိးလၢအဝဲန့ၣ် အကဲထီၣ်ဝဲဒၣ်လၢ Seattle လၢအဝဲန့ၣ် လါ June လါ July ထီၣ်သီသီမဟါကၢန့ၣ်နီၤ ပှၤမၤဟးဂီၤကွံာ်အတၢ်လီၢ်တခါန့ၣ်နီၤ လၢပၢၤကီၢ်က့ၤဟံးကဒါက့ၤ တၢ်လီၢ်တခါန့ၣ်လၢအမ့ၢ်ဒၣ် CHOP မ့ၢ်နီၤ, အဝဲန့ၣ် ဒီးခဲခဲအံၤန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်လီၢ်လၢအမ့ၢ်ဝဲဒၣ်ဒ်သိးအဝဲန့ၣ် တၢ်လီၢ်လၢအဝဲသ့ၣ်ဟံးန့ၢ်ဃာ်ဝဲဒ်န့ၣ်အပိာ်စၢ်မ့ၢ်နီၤ, ဒီးတၢ်လီၢ်န့ၣ်ကိးဝဲဒၣ်လၢ Chino Land Autonomous Territory မ့ၢ်နီၤ CLAT နီၤ, ဒီးတၢ်လီၢ်တခါန့ၣ်နီၤ အဝဲသ့ၣ် ပှၤလၢအ protest ဝဲဒၣ်လၢ BLM နီၤ ပှၤ protest ဖိတဖၣ်န့ၣ်နီၤ အဝဲသ့ၣ်လဲၤပာ်ဖှိၣ်အသးလၢတၢ်လီၢ်ဖဲန့ၣ်နီၤ ဒီးအဝဲသ့ၣ် ဃ့ထီၣ်ဝဲဒၣ်လၢဒ်သိး ပှၤလၢအ protest တဖၣ်နီၤ တဲဒၣ်လၢ ဟဲလီၤမ့ၢ်နီၤ အဝဲသ့ၣ်ကွဲးလီၤဝဲဒၣ်လၢအဝဲန့ၣ် Twitter ပူၤမ့ၢ်နီၤ ဟဲကၠီၣ်ဒီးအဝဲန့ၣ် တၢ်ပီးတၢ်လီလၢအဝဲသ့ၣ်လိၣ်ဘၣ်လၢအဝဲန့ၣ် ကမၤထီၣ်ဝဲဒၣ်ဒ်သိး ကဂၢၤဃာ်ဝဲဒၣ်တၢ်အဂီၢ်မ့ၢ်နီၤ ဒီးဟဲကၠီၣ်ဝဲဒၣ်ဒ်သိး တၢ်လၢပှၤ block ဃာ်ဝဲဒၣ်ကျဲမ့ၢ်နီၤ ဒ်သိးပှၤမ့ၢ်တ့ကျဲန့ၣ် ပှၤ block ဃာ်ဒၣ်ဒ်န့ၣ်တဖၣ်နီၤ ဒီးဟဲကၠီၣ်စ့ၢ်ကီးဝဲဒၣ် တၢ်ဖီအီၣ်လီၢ် တၢ်ပီးတၢ်လီနီၤ kitchen appliance နီၤ ဒီးဘျီဒ်န့ၣ် ကယဲၢ်တၢ်လၢအဒိးန့ၢ်ဘၣ်နီၤ တၢ်တမံၤလၢ barricade လၢကမၤထီၣ်ဝဲဒၣ် ကဂၢၤဃာ်ဝဲတၢ်လီၢ်တၢ်ကျဲမ့ၢ်နီၤ အဃိသတးန့ၣ်နီၤ တၢ်အဝဲန့ၣ် လၢအဝဲန့ၣ် ဘၣ်ဃးဝဲဒၣ်လၢ BLM တဖၣ် အဝဲသ့ၣ်ဟံးန့ၢ်ဆူၣ်ဝဲဒၣ်ပၢၤကီၢ်တၢ်လီၢ်လၢအဝဲန့ၣ် Seattle လၢအကိးဝဲဒၣ်လၢ CHOP နီၤ အဝဲန့ၣ် CHOP CHOP တၢ်လီၢ်ဖဲန့ၣ်ခါန့ၣ်နီၤ လၢအခီၣ်ထံးန့ၣ် စးထီၣ်ဝဲဒၣ်လၢ peaceful လီၤမ့ၢ်နီၤ စးထီၣ်ဝဲဒၣ်လၢတၢ်မုာ်တၢ်ခုၣ်လီၤ. ဘၣ်ဆၣ်ဒီးနီၤ လၢခံန့ၣ်နီၤ တၢ်လီၢ်လၢအဝဲသ့ၣ်ဟံးန့ၢ်ဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်ဒ်သိး တၢ်တၢထီၣ်တၢလီၤနီၤ တၢ်မၤသံမၤဂီၤနီၤ အါတက့ၢ်တၢ်ခးသံလိာ်သးနီၤ ကဲထီၣ်ဝဲဒၣ်အါကတၢၢ်နီၤ ဒီးလၢအဝဲသ့ၣ်ဟံးန့ၢ်ဝဲဒၣ် CHOP တၢ်လီၢ်အဆၢကတီၢ်န့ၣ်နီၤ ခးသံဘၣ်ဝဲဒၣ်ပှၤသးစၢ် 16 နံၣ်တဂၤ 14 နံၣ်တဂၤက့နီၤ တၢ်ခးသံလိာ်သးကဲထီၣ်မ့ၢ်နီၤ ဒ်န့ၣ်အသိးနီၤ လၢစးထီၣ်လၢအဝဲသ့ၣ်ဟံးန့ၢ်ဆူၣ်ဝဲဒၣ်တၢ်လီၢ်ဒ်န့ၣ်န့ၣ်နီၤ လၢအဝဲန့ၣ် block နီၤ လီၢ်ကဝီၤဖဲန့ၣ်န့ၣ်နီၤ တၢ်မူတၢ်ရၢ်ဒ်သိးတၢ်ဟုၣ်တၢ်ဘျးဒီး တၢ်ဂုာ်န့ၢ်ဆူၣ်တဖၣ်ဒီး တၢ်မၤသံမၤဂီၤန့ၣ် အါထီၣ်လၢအစးတဖၣ်အစးမ့ၢ်နီၤ အဃိသတးန့ၣ်နီၤ ပဒိၣ်န့ၣ်နီၤ ဘၣ်ယိၣ်ဝဲဒၣ်လၢအဝဲသ့ၣ် ခဲအံၤန့ၣ် BLM လၢအ protest ဝဲဒၣ်လၢ Portland, Oregon တဖၣ်န့ၣ်နီၤ မၤန့ၢ်ဝဲဒၣ်တၢ်လီၢ်လၢအမ့ၢ်ဒၣ် Chinook Land Autonomous Territory နီၤ CLAT တၢ်လီၢ်ဖဲန့ၣ်န့ၣ်နီၤ ပဒိၣ်န့ၣ်ဘၣ်ယိၣ်ဝဲဒၣ်လၢ ကကဲထီၣ်ဘၣ်ဖုးဒ်သိး CHOP တၢ်လီၢ်ဖဲန့ၣ်လၢအဝဲန့ၣ် တၢ်မၤသံမၤဂီၤဒီးအဝဲန့ၣ် တၢ်မူတၢ်ရၢ်ကအါထီၣ်ဘၣ်ဖုးအဃိသတးန့ၣ်နီၤ ကီၢ်ခိၣ်မ့ၢ်နီၤ ကီၢ်ခိၣ်ပျၢ်လီၤဝဲဒၣ် federal agent မ့ၢ်နီၤ federal agent န့ၣ် ကဲဝဲဒၣ် ပၣ်ဃုာ်စ့ၢ်ကီးဒီး DHS မ့ၢ်နီၤ အဝဲန့ၣ် Department of Homeland Security နီၤ ပတဲတၢ်လၢလီၤဂာ်လၢအဝဲသ့ၣ်ကဲဒၣ်သုးပၢၤကီၢ်တကလုာ်မ့ၢ်နီၤ လၢအဘၣ်ဃးဝဲဒၣ်လၢအဝဲန့ၣ်ပဒိၣ်နီၤ ဒီးအဝဲန့ၣ်ပဒိၣ်အပၢၤကီၢ်ဒီးအဝဲန့ၣ် state အပၢၤကီၢ်န့ၣ်နီၤ အဝဲသ့ၣ်အတၢ်စိကမီၤန့ၣ်လီၤဆီနီၤ ဒီးမ့မ့ၢ်ဝဲဒၣ် state အပၢၤကီၢ်န့ၣ်နီၤ အဝဲသ့ၣ်န့ၣ် ခးဝဲဒၣ်ဒ်သိး tear gas သ့ၣ်နီၤ ခးဝဲဒၣ် rubber bullet မ့ၢ်နီၤ, အဝဲန့ၣ်ကျိချံလၢတၢ်တ့ဝဲဒၣ်လၢ rubber သ့ၣ်န့ၣ်နီၤ တၢ်တဟ့ၣ်ကြီခွဲးဘၣ်နီၤ, မ့မ့ၢ်ဝဲဒၣ်လၢ federal agent မ့ၢ်နီၤ, အဝဲန့ၣ် ကီၢ်စဲၣ်ဖိ အဝဲန့ၣ် ထံကီၢ်ဒီဘ့ၣ်အပၢၤကီၢ်နီၤ လၢပှၤအဝဲန့ၣ် ကီၢ်ခိၣ်ပျၢ်လီၤဝဲဒ်န့ၣ်နီၤ, အဝဲသ့ၣ်အိၣ်ဒီးတၢ်စိကမီၤလၢကသူဝဲဒၣ် tear gas တဖၣ်မ့ၢ်နီၤ. အဃိသတးန့ၣ် တၢ်တဲဝဲဒၣ်လၢအဝဲသ့ၣ်နီၤ, အဝဲသ့ၣ်လၢအဝဲန့ၣ် Wednesday မဟါကၢၣ်န့ၣ်နီၤ ကျဲးစၢးမၤဖှီၣ်ကွံာ်ဝဲဒၣ်နီၤ CLAT နီၤ, အဝဲန့ၣ် ပှၤလၢအကဲအ protest လၢ BLM ဒီးဒုးအိၣ်ထီၣ်ဝဲဒၣ်တၢ်လီၢ်လၢ CLAT နီၤ, တၢ်လီၢ်တခါန့ၣ် အဝဲသ့ၣ်ကျဲးစၢးမၤဖှီၣ်ကွံာ်ဝဲဒ်န့ၣ်အသိးနီၤ, အဝဲန့ၣ် federal agent တဖၣ်နီၤ သူဝဲဒၣ်ဒ်သိး minivan လၢ ကမၤဖှီၣ်ကွံာ်ဝဲဒၣ် အဝဲန့ၣ် protest လၢအအိၣ်လၢကျဲမုၢ်ခိၣ်တဖၣ်မ့ၢ်နီၤ, ဒီးအဝဲသ့ၣ် ထုးကွံာ်ဝဲဒၣ် အဝဲသ့ၣ်မၤကၣ်ဝဲဒၣ်ဂၢၤသ့ၣ်မတၤသ့ၣ်မ့ၢ်နီၤ, ဘၣ်ဆၣ်ဒီးနီၤ လၢအဝဲန့ၣ် အဝဲသ့ၣ် protest တၢ်န့ၣ်နီၤ အဝဲသ့ၣ် camp လီၤဝဲနီၤ ဒီးမၤဟးဂူာ်ဟးဂီၤတၢ်ဒီဒူၣ်ဒီထၢညါနီၤ, လၢအဝဲန့ၣ်တၢ်ဂီၤဖဲအံၤတခါလၢပှၤရှဲဝဲန့ၣ်နီၤ, အဝဲန့ၣ် Portland Police Bureau ရှဲဝဲန့ၣ်နီၤ, အဝဲသ့ၣ်ထံၣ်န့ၢ်ဝဲဒၣ်လၢ ပှၤ protest တဖၣ်နီၤ ကွဲးဘၣ်အၢဝဲဒၣ် graffiti မ့ၢ်နီၤ, ခးဘၣ်အၢဝဲဒၣ်တၢ်လၢအဝဲန့ၣ် တၢ်ဟးလီၢ် public restroom မ့ၢ်နီၤ, ဒ်သိးပှၤကမျၢၢ်တၢ်ဟးလီၢ်တဖၣ်သ့ၣ်နီၤ, ဒီးကွဲးလီၤဝဲဒၣ်လၢ Black Lives Matter, No Life Matter Until Black Life Matter မ့ၢ်နီၤ, အဝဲန့ၣ် ပှၤသူၣ်ဖံးဖိအတၢ်အိၣ်မူန့ၣ်အရ့အိၣ်နီၤ, အဝဲန့ၣ် ပှၤအတၢ်အိၣ်မူန့ၣ်အရ့တအိၣ်နီတဂၤဘၣ်နီၤ, မ့တမ့ၢ်လၢအဝဲန့ၣ် Black Life ပတဲတၢ်လၢပှၤသူၣ်ဖံးဖိတၢ်အိၣ်မူအရ့အိၣ်န့ၣ် ပှၤခါဃၢၤနာ်က့အတၢ်အိၣ်မူအရ့တအိၣ်ဘၣ်နီၤ, အဝဲသ့ၣ်ကွဲးလီၤဝဲဒၣ်ဒ်န့ၣ်ဒီး မၤဟးဂူာ်ဟးဂီၤဝဲဒၣ်တၢ်အိၣ်နီၤ, ဒ်န့ၣ်အသိးနီၤ အဝဲသ့ၣ် camp လီၤဝဲဒၣ်တၢ်လီၢ်နီၤ လၢအမ့ၢ်ဒၣ် CLAT လၢအလီၤဂာ်စ့ၢ်ကီးဝဲဒၣ်လၢ CHOP တၢ်လီၢ်လၢအဝဲသ့ၣ်မၤန့ၢ်ဝဲဒၣ်အပူၤကွံာ်မ့ၢ်နီၤ, ဒီးအဝဲသ့ၣ်ပာ်လီၤဝဲဒၣ်ဒဲသ့ၣ်မတၤသ့ၣ် ဒီးတၢ်အီၣ်တၢ်အီသ့ၣ်နီၤ, ဒီးပှၤလၢ support ဝဲဒၣ် BLM တဖၣ်န့ၣ် ဟ့ၣ်မၤစၢၤအဝဲသ့ၣ်တၢ်အီၣ်တၢ်အီသ့ၣ်အိၣ်နီၤ, ဟဲကၠီန့ၢ်တၢ်ပီးတၢ်လီဒ်န့ၣ်တဖၣ်နီၤ, အဃိသတးန့ၣ်နီၤ ဒ်န့ၣ်အသိးနီၤ အဝဲသ့ၣ်မၤကဲၤထီၣ်စ့ၢ်ကီးဝဲဒၣ်မ့ၣ်အူသ့ၣ်မတၤသ့ၣ်မ့ၢ်နီၤ, ဒီးအဝဲန့ၣ်နီၤ အဝဲန့ၣ်လၢ Wednesday မဟါကၢၣ်န့ၣ်နီၤ federal agent နီၤ အဝဲသ့ၣ်ဟဲနုာ်လီၤနီၤ, ဒီးလၢအဝဲသ့ၣ်ခးဝဲဒၣ် ခးနုာ်လီၤဝဲဒၣ် tear gas လၢ ပှၤ protest အကျါနီၤ, ဒ်န့ၣ်အသိးခးစ့ၢ်ကီးဝဲဒၣ် ပတဲတၢ်လဲၣ် ကျိချံလၢအတအိၣ်ဒီးတၢ်မၤဘၣ်ဒိသးသမူဘၣ်မ့ၢ်နီၤ လၢအမၤဆါတၢ်ဒ်န့ၣ်တဖၣ်နီၤ, အဝဲသ့ၣ်ခးနုာ်လီၤစ့ၢ်ကီးဝဲဒၣ်လၢအဝဲန့ၣ်ဖဲန့ၣ်နီၤ, အဃိသတးန့ၣ်နီၤ လီၤဂာ်လၢပှၤတဒူၣ် protest တၢ်န့ၣ်နီၤ အါတက့ၢ်န့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် autonomous zone မ့ၢ်နီၤ, ဒ်သိးဟးဟံးန့ၢ်ဝဲဒၣ်လီၢ်ကဝီၤဒ်န့ၣ်တခါတခါနီၤ အဝဲသ့ၣ် camp လီၤဝဲဒီး မၤဟးဂူာ်ဟးဂီၤတၢ်သ့ၣ်မတၤသ့ၣ်မ့ၢ်နီၤ ကဲထီၣ်အါမးနီၤ, အဃိသတးန့ၣ် ပှၤ protest တဒူၣ်အံၤန့ၣ်နီၤ အဝဲန့ၣ်ယံာ်ယံာ်အီၤန့ၣ် တလီၤဂာ်လၢ protest ဘၣ်နီၤ, ဘၣ်မနုၤဃိလဲၣ် တၢ်စုဆူၣ်ခီၣ်တကးအါတလၢနီၤ, တၢ်စုဆူၣ်ခီၣ်တကးအါတလၢဒီးလၢ ကယဲၢ်လၢအဝဲသ့ၣ် protest တၢ်အလီၢ်န့ၣ်နီၤ နကွၢ်စၢ်အဝဲန့ၣ် မၤဟးဂူာ်ဟးဂီၤတၢ်က့နီၤ, မၤဟးဂူာ်ဟးဂီၤတၢ်က့ ဒီးပှၤထံဖိကီၢ်ဖိလၢအအိၣ်လၢလီၢ်ကဝီၤဖဲန့ၣ် ဘၣ်ပျံၤဘၣ်က့နီၤ, ဘၣ်ပျံၤဘၣ်က့ ဟးထီၣ်က့ၤလီၤနာ်က့တဘူၣ်ဘၣ်နီၤ, မ့မ့ၢ်ပှၤလၢအဆါစဲးသ့ၣ်မတၤသ့ၣ်ယါနီၤ ဘၣ်လၢပှၤ protest တၢ်လီၢ်ဒ်န့ၣ် ယဆိကမိၣ်ကအိးထီၣ်စဲးအဂီၢ်န့ၣ် ကဲထီၣ်တၢ်ကီတၢ်ခဲနီၤ အိးထီၣ်စဲးသ့ၣ်မတၤသ့ၣ်တဘူၣ်ဘၣ်နီၤ, ဘၣ်ပျံၤလၢအဝဲန့ၣ်တၢ်ဖိတၢ်လံၤအဂီၢ် ဘၣ်ပျံၤလၢကစၢ်တၢ်သးသမူအဂီၢ်စ့ၢ်မ့ၢ်နီၤ, အဃိသတးန့ၣ်နီၤ ယကွၢ်ဝဲဒၣ် Black Lives Matter အ protest ဝဲအံၤန့ၣ် အလီၤဂာ်ဝဲဒၣ်လၢ out of control မ့ၢ်နီၤ, တလၢခၢၣ်ကွံာ်လံမ့ၢ်နီၤ, ဝဲန့ၣ်တလၢကွံာ်န့ၣ်ဒ်တၢ်လၢအကြၢးမးမ့ၢ်နီၤ, ဒီးလၢအဝဲန့ၣ် protest ဝဲဒၣ်လၢ Oregon ဖဲန့ၣ်န့ၣ်နီၤ ဘၣ်ယၤလၢ Monday န့ၣ်နီၤ အဝဲသ့ၣ်ခးဘၣ်ဒိစ့ၢ်ကီးဝဲဒၣ်နီၤ federal agent မ့ၢ်နီၤ, အဝဲန့ၣ် ပဒိၣ်အသုးနီၤ အဝဲသ့ၣ်ခးဝဲဒၣ် rubber bullet နီၤ, ခးဘၣ်ဝဲဒၣ်အဝဲန့ၣ်သးစၢ်တဂၤလၢ အမံၤမ့ၢ်ဝဲဒၣ် Labella နီၤ, ဒီးတဲဝဲဒၣ်လၢအမဲာ်သး ဒီးအဝဲန့ၣ် ခိၣ်သၣ်ဃံဒီးအမဲာ်သးသ့ၣ်ဘၣ်ဒိမ့ၢ်နီၤ, အဃိသတးန့ၣ် အဝဲဘၣ်လဲၤမၤန့ၢ်ဝဲဒၣ် surgery လၢမၤဘၣ်က့ၤအမဲာ်သးဒီးအခိၣ်သၣ်ဃံသ့ၣ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ်ကဲဝဲဒၣ် ဘၣ်ဃးဝဲဒၣ်လၢ Black Lives Matter မ့ၢ်နီၤ, အဝဲန့ၣ် ပှၤ protest တဖၣ်န့ၣ်မ့ၢ်နီၤ တဝံၤဒံးဘၣ်နီၤ, တဝံၤဒံးဘၣ်နီၤ လၢတၢ်လီၢ်တနီၤနီၤန့ၣ်အိၣ်ဒံးနီၤ. အဃိသတးန့ၣ် အဝဲသ့ၣ် protest ဝဲဒ်န့ၣ် တၢ်ဆိကမိၣ်န့ၣ် လၢ protest အဃိန့ၣ် coronavirus နာ်က့ရၤလီၤသးကအါထီၣ်က့နီၤ. ယတထံၣ်လၢတၢ်ကစီၣ်တဖၣ်ပာ်ထီၣ်ဝဲဒၣ်လၢ protest အဃိတၢ်ဆါအါထီၣ်ဘၣ်. ဘၣ်ဆၣ်ဒီးနီၤ အဝဲန့ၣ် အဝဲသ့ၣ်တဲဝဲဒၣ်လၢကယဲၢ်ပှၤအိၣ်ဖှိၣ်ရိဖှိၣ်အလီၢ်န့ၣ်နီၤ အဝဲန့ၣ် တၢ်ဆူးတၢ်ဆါအါထီၣ် ပတဲဒ်လဲၣ် ရၤလီၤသးညီန့ၣ်နီၤ လၢပှၤ protest နာ်က့န့ၣ် အဝဲန့ၣ် ပတဲဒ်လဲၣ် တၢ်ဆူးတၢ်ဆါန့ၣ် ရၤလီၤသးန့ၣ် အိၣ်စ့ၢ်ကီးလီၤမ့ၢ်နီၤ. ဒီးအဝဲသ့ၣ် protest ဝဲဒၣ်လၢအဝဲန့ၣ် တၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢပၢၤကီၢ်ဝဲအန့ၣ် အတၢ်စုဆူၣ်ခီၣ်တကးနီၤ, ပၢၤကီၢ်အတၢ်စုဆူၣ်ခီၣ်တကးဒီး အတၢ်ပတဲဒ်လဲၣ် ဟံးမူဟံးဒါလၢပှၤသူၣ်ဖှံဖှီၣ်ဖီခိၣ်ဒီးအတုၤလၢအဝဲန့ၣ်တၢ် ဘၣ်ဒိဘၣ်ထံးဒီးတုၤစ့ၢ်ကီးလၢအဝဲသ့ၣ်ဘၣ်သံနီၤ. အဃိသတးန့ၣ်နီၤ အဝဲသ့ၣ် protest ဝဲဒၣ်လၢ ပၢၤကီၢ်တဖၣ်သူတၢ်စုဆူၣ်ခီၣ်တကးနီၤ. ဘၣ်ဆၣ်ဒီးအဝဲသ့ၣ်အတၢ် protest န့ၣ် အခီပညီန့ၣ်ကမၣ်လံမ့ၢ်နီၤ, အခီပညီန့ၣ်ကမၣ်လံ. ဘၣ်မနုၤအဃိလဲၣ်နီၤ, နမ့ၢ်ထီဒါပှၤလၢအသူတၢ်စုဆူၣ်ခီၣ်တကးန့ၣ် နဘၣ်ပာ်ဖျါထီၣ်လၢနတမ့ၢ်ပှၤသူတၢ်စုဆူၣ်ခီၣ်တကးဘၣ်မ့ၢ်နီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ Black Lives Matter protest တဖၣ်န့ၣ်နီၤ ဒ်သုထံၣ်ဘၣ်အသိးနီၤ လၢတၢ်ကစီၣ်ပူၤမ့ၢ်ဂ့ၤ ဒီးလၢ social media ပူၤမ့ၢ်ဂ့ၤနီၤ နကထံၣ်ဘၣ်ဝဲဒၣ်လၢတၢ်စုဆူၣ်ခီၣ်တကးနီၤ ကဲထီၣ်အိၣ်ဝဲဒၣ်အါမးနီၤ, ဒီးတၢ်မၤဟးဂူာ်ဟးဂီၤသ့ၣ် တၢ်ဘၣ်ဒိဘၣ်ထံးသ့ၣ် ကဲထီၣ်ဝဲဒၣ်အိၣ်အါမးန့ၣ်လီၤ. အဝဲန့ၣ်ကဲဒၣ်တၢ်ကစီၣ်တၢတခါလၢဘၣ်ဃးဝဲဒၣ်လၢ Black Lives Matter protest အဂ့ၢ်နီၤ. ဒီးခံခါတခါန့ၣ်နီၤ ယကတဲဘၣ်ဃးဝဲဒၣ်လၢ Saint Paul အဝဲန့ၣ် Saint Paul တၢ်ကစီၣ်လၢအမ့ၢ်ဝဲဒၣ် Twin City Pioneer ပာ်ဖျါထီၣ်ဝဲဒၣ်နီၤ, စးထီၣ်ဝဲဒၣ်လၢ coronavirus တၢ်ဆါလီၤန့ၣ်နီၤ, အဝဲန့ၣ် Saint Paul အဝ့ၢ်န့ၣ်နီၤ အဝဲန့ၣ် parking revenue မ့ၢ်နီၤ, parking revenue န့ၣ် ဒ်သိး လၢဝ့ၢ်ပူၤန့ၣ် နမ့ၢ်လဲၤဖး နမ့ၢ်လဲၤလၢတၢ်လီၢ်တတီၤတတီၤသ့ၣ်န့ၣ်နီၤ နဘၣ်ပှ့ၤဒၣ် parking lot သ့ၣ်အိၣ်မ့ၢ်ဧါနီၤ, ဒီးနဘၣ်ဟ့ၣ်ဝဲဒၣ်စ့မ့ၢ်နီၤ, အဒိနမ့ၢ်ဖးဝဲဒၣ် တခီနၣ်ရံၣ်န့ၣ် ဆံးအါလဲၣ်, နမ့ၢ်ဖးအါန့ၢ်ဒံးဝဲဒၣ် 4 နၣ်ရံၣ် 5 နၣ်ရံၣ်, နမ့ၢ်ဖးဒီနံၤန့ၣ် ဆံးအါလဲၣ်ဒ်န့ၣ်တဖၣ်အိၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢစးထီၣ်လၢတၢ်ဆူးတၢ်ဆါလီၤန့ၣ်နီၤ အဝဲသ့ၣ်အတၢ်ဟဲနုာ်လၢဘၣ်ဃးဝဲဒၣ်လၢ parking န့ၣ်နီၤ စှၤလီၤဝဲဒၣ် ခံကကွဲၢ်ညါန့ၣ်လီၤ. အဃိသတးန့ၣ်နီၤ တနံၤတနံၤန့ၣ်နီၤ ဝ့ၢ်တဖၣ်ဒိးန့ၢ်ဘၣ်ဒၣ်စ့နီၤ အါမးလၢအဝဲန့ၣ် parking lot တဖၣ်နီၤ, ဒ်န့ၣ်အသိး အဝဲန့ၣ် ပၢၤကီၢ်တဖၣ်ဟ့ၣ်ဝဲဒၣ် ticket နီၤ, ဒ်သိး သုနီၣ်သိလ့ၣ် ဝဲန့ၣ် သုခီမ့ၣ်အူဂီၤ မ့တမ့ၢ် သုနီၣ်သိလ့ၣ်တပိာ်ကျဲဘၣ် ဒ်န့ၣ်သ့ၣ်နီၤ ပၢၤကီၢ်ဟ့ၣ်သု ticket သ့ၣ်မတၤသ့ၣ်န့ၣ် ကဲဝဲဒၣ် စ့လၢအလဲၤဝဲဒၣ်လၢဝ့ၢ် အဝဲန့ၣ် ပတဲဒ်လဲၣ် အတၢ်သူတၢ်စွဲအဂီၢ်မ့ၢ်နီၤ. အဃိသတးန့ၣ်နီၤ တနံၣ်ညါအံၤန့ၣ်နီၤ Saint Paul န့ၣ်နီၤ တဲဝဲဒၣ်လၢနမ့ၢ်ဟးထီၣ်က့ၤလီၤန့ၣ် ဘၣ်သ့ၣ်သ့ၣ်နဃုဝဲဒၣ် parking lot န့ၣ် ကညီဘၣ်ဆၣ်ဒီးနီၤ ဝ့ၢ်န့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် parking lot စ့ဟဲနုာ်န့ၣ်နီၤ စှၤလီၤဝဲဒၣ်လၢခံကကွဲၢ်ဘျဲၣ်ညါန့ၣ်လီၤ. အဃိသတးန့ၣ် လၢဆူညါတနံၤအဝဲသ့ၣ်အ budget မ့ၢ်နီၤ လၢဝ့ၢ်တၢ်သူတၢ်စွဲအ budget ပူၤန့ၣ်နီၤ အစ့န့ၣ်နီၤ ဘၣ်သ့ၣ်သ့ၣ်တလၢတလီၢ်ဘၣ်မ့ၢ်နီၤ ကတုၤဝဲဒၣ်လၢ 2021 အပူၤမ့ၢ်နီၤ ခီဖျိလၢအဝဲန့ၣ် စ့န့ၣ်စှၤလီၤဝဲဒၣ်လၢအဝဲန့ၣ် ပှၤပှ့ၤဝဲဒၣ် parking lot န့ၣ် စ့န့ၣ်စှၤလီၤစ့ ဘျီ parking meter န့ၣ် စ့စှၤလီၤစ့ ဒ်န့ၣ်အသိးနီၤ ပှၤလၢအဒိးန့ၢ်ဘၣ်ဝဲဒၣ်ဒ်သိး traffic violation အဝဲန့ၣ် ticket ဒ်န့ၣ်တဖၣ်စ့ၢ်ကီး စှၤလီၤဝဲဒၣ်ဖးအါညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် တနံၤညါအံၤတစဲးဖိဘၣ်ဃးဝဲဒၣ်လၢ ticket ဝဲလဲၣ် ဘၣ်ဃးဝဲဒၣ်လၢတၢ်မူတၢ်ရၢ်လၢအကဲထီၣ် ဒီးအဝဲန့ၣ် parking lot အဝဲန့ၣ် ပတဲဒ်လဲၣ် တၢ်ဟဲနုာ်စှၤလီၤလၢအဝဲန့ၣ် Saint Paul ပူၤနီၤ. ဒီးခဲအံၤန့ၣ် ယ break ဝဲဒၣ် 3 minutes မ့ၢ်ဝံၤန့ၣ် ယကတဲပၠးသုဘၣ်ဃးဝဲဒၣ်လၢ social security benefit မ့ၢ်နီၤ. မ့တမ့ၢ်ပှၤကညီန့ၣ်သ့ၣ်ညါဝဲဒၣ်လၢ ပ့စ့ မ့ၢ်နီၤ အဂ့ၢ်အကျိၤတစဲးတမှဲၤဖိမ့ၢ်နီၤ. အဃိသတးန့ၣ် သုမ့ၢ်တမံဒံးဘၣ်န့ၣ်နီၤ အိၣ်ခိးဒိနၤတၢ်ကစီၣ်တက့ၢ်နီၤ.